အဝဲဟံၣ်ဖျၢၣ်အံၤ ယဟဲဒိတၢ်ဂီၤမူမဟါတဘျီလံနီၤ လၢပှၤဖီဝါထါ လၢမဟါနီၤ လၢမုၢ် 6 နံၤ မ့ၢ်သုကဆိကမိၣ်လၢ အတဝီဃီလီၤလီၤတမ့ၢ်ဘၣ်နီၤ အံၤခီလၢမုၢ်ဝံၤတခီမး ပယဟဲဒိကဒီးတၢ်ဂီၤမူအသီတဘျီနီၤ ဒိပှၤဖီဝါထါ ဝါထါ သုတမၤနီၣ်ယူၤလီၤ အဃိန့ၣ်မ့ၢ် ပတလဲၤနီၣ်ကၠိဘၣ် ပလဲၤလီၤတုၤဖဲန့ၣ်လီၤ, ပလဲၤတုၤဖဲန့ၣ် ပလဲၤတုၤဖဲန့ၣ်လီၤ. နန့ၣ် တၢ်အိၣ်သးလီၤဆီတအိၣ်ဘၣ်, တအိၣ်ဒံးဘၣ်, တအိၣ်ဒံးနၤန့ၣ် ပဝဲန့ၣ် ယဆိကမိၣ်သး တၢ်ဘၣ်ဒိဘၣ်ထံး ပပှၤဆှၢဝဲအမဲာ်ကတၢၢ် ဘၣ်ကွၢ်အမၤစဲလဲၣ်န့ၣ် အဃိန့ၣ်မ့ၢ် အဃိန့ၣ် နန့ၣ် ယဆိကမိၣ်သးန့ၣ် အဝဲအံၤတခါ ယတဲလီၤ မ့ၢ်ဒ်သိးမုၢ်ဆါခီဒီး မုၢ်ဆါခီဒီး ယဆိကမိၣ်သး တၢ်ဂ့ၢ်တၢ်ကျိၤန့ၣ် ယတဲနၤအံၤ ယအိၣ်တၢ်အီၣ်တၢ်အံၤ ယမၤတအိၣ်လၢၤဘၣ်. နလၢ ခဲမုၢ်ဆ့ၣ်အီၤဒီး တလိၣ်ဘၣ်တၢ်ဂ့ၢ်တၢ်ကျိၤမ့ၢ်အိၣ်ခါခါဒီး ပတဲ ဘၣ်လဲၤဖဲလဲၣ် ဘၣ်မၤဖဲလဲၣ် ဘၣ်အီၣ်ဖဲလဲၣ် ဂ့ၤန့ၣ်ဟါန့ၣ်ဝံၤလီၤ. မ့ၢ်ခီဒီးဘၣ်မၤဘၣ်ဆၢတခါအံၤလီၤ. ယတဲယဲလီၤ ယမၤဆၢတခါလီၤ. တဟါ မၤလၢခါ မၤလၢခါ ယမၤတအိၣ် ထီၣ် တဟါန့ၣ် အတမုာ် မၤတခါတခါ ဟဲခီဒီး ဒ်ခါတမၤ မၤတလီၤ ခဲမုၢ်ဆ့ၣ်ဂ့ၤ ခဲမုၢ်ဆ့ၣ်ဂ့ၤ နာ်က့န့ၣ် လီၤခါမၤမၤသ့လီၤ. မၤသ့လီၤ ဘၣ်မ့ၢ်န့ၣ် ဘၣ်ဒိးကွၢ်တၢ်လၢ တၢ်သူၣ်ဆးဒီးဆူန့ၣ် ဘၣ်ဒိးကွၢ်ဖဲလဲၣ်န့ၣ် ဒိးကွၢ်န့ၣ်သ့လီၤ တလိၣ်ဘၣ်. ဒိးကွၢ်သ့လီၤ ပဘၣ်မၤမၢ် ပဘၣ်မၤမၢ်ဒီး မ့မ့ၢ်လၢခီဒီး အဝဲအပူၤပာ်ဒံးဟီဒီး ယတမၤ အခးအီၤလံာ်ဘီ, ဟးဃုအီၣ်ကနဲ, အတၢ်န့ၣ်ဒီဒူၣ်မီၤကနဲအံၤအီၤအဖုဘၣ်. ညါယလၢတပူၤလၢ ယဟးကိးမုၢ်နံၤ လူၤယၤကိးမုၢ်နံၤ ယမၤတကဲ. အမံၤလၢ တၢ်ဘ့ၣ်န့ၣ်မ့ၢ်ယထးက့ၤ ဒီးဖိဒိၣ်မုၣ်ဂၤအိၣ်ဖျီၣ်, ဟါ, ဖိဒိၣ်မုၣ်အိၣ်ဖျီၣ်, ဒိၣ်တကီၢ်တၢ်ကီ, တထံၣ်အီၤနၤ အလဲၤဖျဲး, အလဲၤအိၣ်လၢဖျဲးနီၤ. ခဲကဲအီၤဒီး အဝဲဒုးထီဘီဒီး ဖိလံၤထီဘီပှၤလၢ အမ့ၢ်လီၤမးဖိလံၤကလီၤ တၢ်ဘၣ်လူၤဖဲလီၤ လဲၤက ယၤ တၢ်မ့ၢ်တၢ်မနုၤဂၤလီၤ. ကနၤလံ. ကနၤလံ. ပှၤကစၢၢ်ခိၣ်နီၤ, ပှၤကစၢၢ်ခိၣ်, အဝဲပှၤကစၢၢ်ခိၣ်နီၤ, ပှၤကစၢၢ်ခိၣ် ဒီးပှၤကစၢၢ်ခိၣ်ဘိးတၢ်ရဲၣ်လီၤဝဲလီၤ, ဘိးတၢ်ရဲၣ်လီၤ, ပှၤအီသံးဖိဒ်ကဘၣ်မ့ၢ်လၢအံၤမး, အီတထံၣ်ဒ်တၢ်ရဲၣ်ဆၢလီၤ. ယကလဲၤပှၤခံဂၤပှၤသၢဂၤန့ၣ် နလဲၤဒိးပှၤန့ၣ် လၢ ယသ့ၣ်ညါလၢပှၤအီၤ, လၢပဝဲညါဃီန့ၣ် ဒဲနစုမၤထီၣ်ဖဲန့ၣ်, နမၤထီၣ်န့ၣ်ကွၢ်လီၤဝဲမး, အလၢလၢပိာ်သ့ထံမၤကဆူၣ် နအီၣ်ဆၢဧါ, ဟါ, ဆၢဧါ, နအီၣ်ပၠးပှၤ, အီၣ်ပၠးတကွံ, အီၣ်ပၠးတကွံ, ဒ်နအီၣ်ဆၢဧါ, ဆၢဧါ, ဆၢဧါ, ဘဲနီၤ, လၢနတၢ်ဘဲ, ဆၢဘၣ်, ကမၣ်ဖးတံၢ်လီၤမး, ဆၢဧါ, ဘဲရၤလဲၣ်, ယဆိနက့ၤလံဟါ, ယတက့ၤတဝၤဒံးဘၣ်, ဒီးဘၢဘၢထံန့ၣ်က့ၤတဘျီခီ ဘၢဘၢလီၤ, ဖးတံၢ်ကဲကိးဂၤလီၤ, တကျၢၤတနီတမံၤ ယမၤတပစၢ် တကျၢၤနီတမံၤ, အလၢကျၢၤကီးလီၤ, ကျၢၤလီၤ ကျၢၤလီၤ ကျၢၤလီၤ, ယအီၣ်စံးမ့ၢ်တဘၣ်တနီတမံၤ, ဒီးကဘၣ်လၢကီး, နမၤဆှီယၤတနီတမံၤ တပစၢ်နံၣ် 20 လံ, ကလၢယစဒ့ခိၣ်န့ၣ်, အီၣ်စံးမ့ၢ် ယလိာ်သးမူတကိးခါဖျိဂၤဒိၣ်နီတဘျီ ကစဒ့ခိၣ်န့ၣ်, ဒီးတၢ်ပၢၢ်ဆၢ တၢ်ပၢၢ်ဆၢလၢအဆၢကတီၢ် အီၣ်စံးအီၣ်လၢဆၢကတီၢ်, ကၠိကၠိလီၤမး, ကၠီပူၤထီၣ်ပၢ်န့ၣ် အသ့ၣ်ညါလီၤ, ဝဲပစဒ့ခိၣ်န့ၣ် နာ်အီၤပှၤ ပနာ်အီၤမး, နာ်အီၤပှၤ ပနာ်အီၤလီၤ, ဝဲယစဒ့ခိၣ်န့ၣ် အနာ်အီၤယၤခိၣ်န့ၣ်, ယတဖီနီတဘျီ ယမၤတပစၢ်န့ၣ်, ယလိာ်သးမူတကိး အီၣ်စံးမ့ၢ်ခါကျိခါဝးဒိၣ်နီတဘျီ ရှဲလီၤ, စဒ့ခိၣ်နာ်အီၤယၤ ကနၤ, တၢ်ကျါန့ၣ်, ခွါယံၤယၤသ့ၣ်ညါလီၤ, ကဲ, မၤ